ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤ ယကဟဲပာ်ဖျါထီၣ်ပှၤလၢဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဂၤ, တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ 17012 ဘးဒီး 64 စတၢၣ်, အ 64 စတၢၣ်ခါန့ၣ် ပှၤဟ့ၣ်ဝဲထီၣ်ဘးတဘးနၤဧၢ, န့ၢ်ဘၣ်ဝဲဒၣ်စ့ 173 ဘးနီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤလၢအဲၣ်သီ အဝဲအိၣ်လၢ Lakewood လၢ Ohio ကီၢ်အမဲရကၤနီၤ. ဒီးစ့တခါအံၤ အဝဲမၢလီၤဃာ်ဝဲဒၣ်ဒ်အံၤ, တဲဝဲဒၣ်လၢမၢဟ့ၣ်လီၤမၤစၢၤဝဲဒၣ်စီၤသီခါန့ၣ် ခွံမၢ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 173 ဘးန့ၣ် အဝဲဟ့ၣ်လီၤဝဲဒၣ် ပှၤထုးစ့လဲတနီၤ ဒီးဝံၤဘျီအိၣ်တ့ၢ်က့ၤသ့ၣ်တဖၣ်ဒီး အဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်အဲၣ်သီ အိၣ်လၢ Lakewood လၢ Ohio ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. စ့တခါအံၤဒီး ယဆိကမိၣ်ဒၣ်ဘၣ်ခိးလၢစီၤသီခါထီၣ်တၢ်မၤလိ မ့ၢ်ဝံၤမးန့ၣ်ဒီး ယကဘၣ်ဆဲးကျိးကဒါက့ၤအီၤဒီး ကဘၣ်ဟ့ၣ်လီၤက့ၤလၢအစုပူၤန့ၣ်လီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့လၢ bank account ပူၤန့ၣ် တမၢယဲၢ်ပီၢ်, စ့တမၢယဲၢ်ပီၢ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢ Rain တဖျၢၣ်လီၤ. အဝဲဒၣ်တပာ်ဖျါအတၢ်အိၣ်တၢ်ဆိးအလီၢ်ဘၣ်. ဒီးစ့တမၢယဲၢ်ပီၢ်အံၤန့ၣ် Rain အဝဲမၢလီၤဃာ်ယၤ တဲဝဲဒၣ်လၢ မၢမၤစၢၤဝဲဒၣ် campaign သီသံၣ်ခိၣ် တမၢယဲၢ်ပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် campaign သီသံၣ်ခိၣ် စ့တၢ်မၤစၢၤဟဲနုာ်လီၤဝဲဒၣ် အတိခိၣ်ကတၢၢ်တဂၤ အတၢ်မၤစၢၤန့ၣ်လီၤ. အဝဲအံၤမ့ၢ်ဝဲဒၣ် Rain ပှၤလၢတပာ်ဖျါအတၢ်အိၣ်တၢ်ဆိးအလီၢ်ဘၣ်တဂၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့လၢ bank အပူၤစ့ၢ်ကီး, ဆှၢဃီၤဝဲဒၣ် 1,093 ဘးဒီး 75 စတၢၣ်. ခီဖျိလၢဆှၢဃီၤဝဲဒၣ်လၢ bank ပူၤန့ၣ်ဒီး အစ့ဟဲဝဲနုာ်ဝဲဒၣ်ကိးဘးဒဲးလီၤ. 1,093 ဘးဒီး 75 စတၢၣ်ခဲလၢာ်န့ၣ်လီၤ. ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢမုၢ်ဂၤဆၢ ဒီးတံစ့း, အဝဲအိၣ်လၢ Auckland လၢ New Zealand န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, မၢမၤစၢၤဝဲဒၣ် KTLA လၢကသူၣ်ထီၣ်ဝဲဒၣ် တၢ်ဆါဟံၣ်အဂီၢ်န့ၣ် 1,000 ဘး, 1,000 ဘး, ဝံၤဘျီအစ့အိၣ်တ့ၢ်က့ၤ 7,093 ဘး ဒီး 75 စတၢၣ်န့ၣ် အဝဲဟ့ၣ်လီၤဝဲဒၣ် bank အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤဆၢ ဒီးတံစ့း, အိၣ်ဝဲဒၣ်လၢဝ့ၢ် Auckland လၢကီၢ် New Zealand အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤ, တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့လၢ bank account ပူၤန့ၣ် ခံမၢဒီးဃုပီၢ်, စ့ခံမၢဃုပီၢ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ စီၤအဲၣ်လၢာ်, စီၤအဲၣ်လၢာ် အဝဲအိၣ်လၢ South Korea, အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်လၢ Korea ကီၢ်လီၤဂာ်ဘၣ်ယၤအတိခိၣ်ကတၢၢ်တဂၤ လၢအပူၤကွံာ်ဒ်ယတလီၤဂာ်ဘၣ်ယၤလၢယမၤနီၣ်မၤဃါဃါန့ၣ် တအိၣ်ဘၣ်ယၤနီတခီဒံးဘၣ်. အဝဲအံၤမ့ၢ်ဝဲဒၣ်အတိခိၣ်ကတၢၢ်တဂၤ. စ့တခါအံၤန့ၣ် အဝဲဒၣ်မၢလီၤဃာ်ဝဲဒၣ်ဒ်အံၤ, တဲဝဲဒၣ်မၢမၤစၢၤဝဲဒၣ် campaign သီသံၣ်ခိၣ်န့ၣ် ခံမၢ, မၤစၢၤ campaign သီသံၣ်ခိၣ်န့ၣ် ခံမၢ, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဃုပီၢ်န့ၣ် အဝဲဟ့ၣ်လီၤဝဲဒၣ် bank အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် စီၤအဲၣ်လၢာ် အိၣ်ဝဲဒၣ်လၢကီၢ် South Korea အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤ campaign သီသံၣ်ခိၣ်ခံဂၤတဂၤ လၢဆှၢခီဖျိဝဲဒၣ်လၢယစုပူၤန့ၣ်လီၤ. ဒီးအစ့ပှၤလၢအမၤစၢၤတၢ်ခံဂၤအံၤန့ၣ်ဒီး ယကဃ့ပှၤဘၣ်မူဘၣ်ဒါသ့ၣ်တဖၣ် အ bank account ဝံၤဘျီန့ၣ်ဒီး ယကဆှၢဃီၤ ဆူအသုဝဲသ့ၣ်တဖၣ်အအိၣ်, ဒီးလံာ်စံးဘျုးန့ၣ်ဒီး ယဆိကမိၣ်သးလၢပှၤလၢအမၤစၢၤတၢ်သ့ၣ်တဖၣ် ကဘၣ်နုာ်လီၤကွၢ်ကဒါက့ၤဝဲလၢ campaign သီသံၣ်ခိၣ် အ Facebook အပူၤန့ၣ်လီၤ. ယထံၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အဝဲဒၣ် အသုဝဲ post လီၤ, စံးဘျုးစံးဖှိၣ်ဝဲဒၣ်ကိးဂၤဒဲးလီၤ. စ့ပှဲၤဘၣ်ပှဲၤဘၣ် ဒီးပှၤမံၤပှၤသၣ်စီၤမတၤနီၢ်မတၤ ဖျါဝဲဒၣ်ဖဲန့ၣ်ခဲခဲလၢာ်န့ၣ်လီၤ. ပထံၣ်ဘၣ်လၢ campaign သီသံၣ်ခိၣ်အတၢ်မၤစၢၤ ယနုာ်လီၤကွၢ်ကွၢ်န့ၣ်ဒီး ပှၤလၢအမၤစၢၤတၢ်န့ၣ်လီၤ လၢထံလီၢ်ကီၢ်ပူၤ မၤစၢၤဝဲဒၣ်လၢစ့ပယီၤသ့ၣ်တဖၣ်ဒီး အိၣ်ဝဲဒၣ်တဘျုးဂၤစ့ၢ်ကီး အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် တၢ်လၢအလီၤသူၣ်ခုသးခု လီၤသူၣ်မံသးမုာ်တခါ ပထံၣ်ဘၣ်လၢပပှၤကလုာ် မ့ၢ်အိၣ်လၢတၢ်ကီတၢ်ခဲ ထံကီၢ်လၢ ဘၣ်တၢ်ပၢဆူၣ်ပၢစိးတၢ်အဆၢကတီၢ်သနာ်က့ အသုဝဲသ့ၣ်တဖၣ်န့ၣ် ဂုာ်ကျဲးစၢးထဲးဂံၢ်ထဲးဘါ တသ့ဖဲအသ့ မၤစၢၤကဒါက့ၤ သုးမုၢ်သံၣ်ဘိလၢအတၢ်ဟူးတၢ်ဂဲၤတဘျီညါအံၤန့ၣ်လီၤ. အဃိသတးဒီးန့ၣ် ပဝဲဒၣ်ပအိၣ်ဘၣ်လၢထံဒိၣ်ကီၢ်လဲၢ် ထံကီၢ်လၢအလဲၤထီၣ်လဲၤထီ ထံကီၢ်လၢအအိၣ်ဒီးတၢ်သဘျ့ အိၣ်ဒီးတၢ်မုာ်တၢ်ခုၣ် အဃိသတးန့ၣ် မ်ပသုတမံခ့မံတပ့ၤတဂ့ၤ. တၢ်ဆၢကတီၢ် အိၣ်ဝဲဒၣ်တုၤဖဲလါမးရှး အသီ 30 ဝံသးစူၤ အသီ 20 န့ၣ်လီၤ. အဃိသတး မၤယံာ်မၤနီၢ်သုသးတဂ့ၤ. သုမ့ၢ်တိာ်ပာ်လၢသုကဆီၣ်ထွဲမၤစၢၤဘၣ်ဃးဒီး campaign တခါအံၤန့ၣ် သးပ့ၤနီၣ်တဂ့ၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ ကျိၣ်စ့အတၢ်ပာ်ဖျါ စံးဘျုးစံးဖှိၣ်ဘၣ်သုကိးဒံကိးဂၤဒိၣ်မးန့ၣ်လီၤ. လၢသုဆီၣ်ထွဲမၤစၢၤက့ၤ ပပှၤကလုာ်သ့ၣ်တဖၣ်လၢကျဲအဘိဘိ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု မၤလၢမၤပှဲၤန့ၢ်က့ၤသုတၢ်လၢအလၢာ်သ့ၣ်တဖၣ် ကိးဒံကိးဂၤတက့ၢ်. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုး.